ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, အဝဲတနံၤညါယကဟဲဖးဖျါထီၣ် ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်နီၤ, တနံၤညါအံၤတဘျုးဂၤညါ, အဃိသတးဒီးယဆိကမိၣ်ယကဘၣ်ဒိ video န့ၣ် ကဘၣ်ဒိခံဘျီသၢဘျီညါ ယဆိကမိၣ်ဒ်န့ၣ်မးနီၤ. Okay, တမၤလၢတၢ်ဆၢကတီၢ်ဘၣ်, ပှၤတိခိၣ်ကတၢၢ်တဂၤနီၤ, တနံၤညါအံၤ လၢအဲၣ်ဒိးပာ်ဖျါထီၣ်မံၤန့ၣ် အဝဲဒၣ်သူဝဲဒၣ်အ Facebook န့ၣ် အ Facebook ဒီးအကစၢ်မံၤန့ၣ် တဖျၢၣ်ဃီလီၤနီၤ. သူဝဲဒၣ်မံၤလၢ ချစ်ပူ ချစ်ပူနီၤ, ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 500,576 စတၢ်နီၤ, ပာ်ညီဖဲ 550 န့ၣ်ဘၣ်လီၤ. ဒီးအဝဲဒၣ်မၢလီၤဃာ်ယၤလၢဟ့ၣ်မၤစၢၤဝဲဒၣ်လၢ ကညီတၢ်ပၢၢ်ဆၢမုၢ်နံၤန့ၣ် 50000 50000 အိၣ်တ့ၢ်က့ၤဝဲဒၣ် 550 န့ၣ် မ့ၢ်ဝဲဒၣ်ယတၢ်န့ၣ်လီၤ. ဒီး ချစ်ပူ န့ၣ် အဝဲဒၣ်ဆှၢသကိးဝဲဒၣ်စ့ 550 န့ၣ် ဒီးသကိးခဲလၢာ်န့ၣ်သၢဂၤ, တၢတဂၤန့ၣ် ချစ်ပူ အကစၢ်, ခံဂၤတဂၤန့ၣ် စီၤလီၤအဲၣ်, သၢဂၤတဂၤန့ၣ် စီၤအဲၣ်ဒိၣ်စိ, အဝဲအံၤန့ၣ် အိၣ်ဝဲဒၣ်လၢကီၢ် Sweden, အိၣ်ဝဲဒၣ်လၢကီၢ် Sweden ဒီး ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဝဲဒၣ်လၢ သရၣ်ဒိၣ်လွဲဖီအ bank account ပူၤဝံၤလံန့ၣ်လီၤ. အဝဲန့ၣ်မ့ၢ် ပဒီပုၢ်ဝဲၢ်တိခိၣ်တဒူၣ် လၢမၤစၢၤတၢ် မၤစၢၤကညီတၢ်ပၢၢ်ဆၢမုၢ်နံၤ, ဒီးခံဒူၣ်တဒူၣ်န့ၣ် လၢယကပာ်ဖျါထီၣ်န့ၣ် အဝဲဒၣ် သူဝဲဒၣ်အ Facebook န့ၣ် လၢ နေခရံာ် လၢ နေခရံာ် ဒီးအဝဲဒၣ် အမံၤနီၢ်ကီၢ်န့ၣ်လၢ နေဖိ, နေဖိန့ၣ် ဆှၢဃီၤဝဲဒၣ်စ့ခဲလၢာ်န့ၣ် 50748 ဘး, ဆှၢဝဲဒၣ်ခံဘျီ, ခံဘျီဘၣ်ဆၣ်န့ၣ်ဒီး ပပာ်ဖှိၣ်ခဲလၢာ်န့ၣ် 50748 ဘး, ဒီး 65 စတၢ်, 65 စတၢ်ခါန့ၣ် ပှၤတဟ့ၣ်ယၤဘၣ်နီၤ. အဝဲဒၣ်မၢလီၤဃာ်ယၤလၢမ့ၢ်မၤစၢၤဝဲဒၣ်ကညီတၢ်ပၢၢ်ဆၢမုၢ်နံၤန့ၣ် 50000 အိၣ်တ့ၢ်က့ၤဝဲဒၣ် 748 ဘးန့ၣ် ကဲဝဲဒၣ်ယတၢ် တဲဝဲဒၣ်ကန့ၣ်နီၤ. ဒီးအဝဲနေဖိအံၤန့ၣ် ဆှၢဃီၤဝဲဒၣ်စ့သ့ၣ်တဖၣ်အံၤန့ၣ် အသကိးန့ၣ် မၤစၢၤသကိးဝဲဒၣ်ပှၤကညီခဲလၢာ်န့ၣ်ခွံဂၤ, တၢတဂၤန့ၣ် စီၤအ့စ့ၣ်, ခံဂၤတဂၤန့ၣ် အဲၣ်တၢ်ခုၣ်ပၢ်, သၢဂၤတဂၤန့ၣ် စီၤကီၤလၤ, လွံၢ်ဂၤတဂၤန့ၣ် စီၤဖိဆံး, ယဲၢ်ဂၤတဂၤန့ၣ် စီၤမူၤဟဲ, ဃုဂၤတဂၤန့ၣ် နီၢ်မူနဲၣ်နဲၣ်, နွံဂၤတဂၤန့ၣ် ဖံနီၢ်သး, ဃိးဂၤတဂၤန့ၣ် နီၢ်ဖီဝါ, ခွံဂၤတဂၤန့ၣ် ဘီစကိးထူ, မၤစၢၤသကိးဝဲဒၣ်အသကိးန့ၣ် ခွံဂၤ, စ့ 50748 ဘးအံၤန့ၣ်, အဃိသတးဒီးအဝဲအံၤန့ၣ် မ့ၢ်ပဒီပုၢ်ဝဲၢ်တဒူၣ်စ့ၢ်ကီး လၢဆှၢဃီၤဝဲဒၣ်တၢ်မၤစၢၤ ဘၣ်စံးဘျုးစံးဖှိၣ်အသုဝဲဒိၣ်မးန့ၣ်လီၤ. အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ် လၢဝ့ၢ် Philadelphia, Philadelphia ဒီးလၢကီၢ်အမဲရကၤ မၤစၢၤဆီၣ်ထွဲဝဲဒၣ် ကညီတၢ်ပၢၢ်ဆၢမုၢ်နံၤလၢတၢ်တဘျီညါအံၤန့ၣ်လီၤ. အဝဲန့ၣ်မ့ၢ်ပဒီပုၢ်ဝဲၢ်ခံဒူၣ်တဒူၣ်, သၢဒူၣ်တဒူၣ်န့ၣ် အဝဲဒၣ်န့ၣ် သူဝဲဒၣ်အ Facebook န့ၣ်လၢ ဆၣ်န့ထူ, ဆၣ်န့, ဆၣ်န့တၢ်တဒူၣ်အံၤန့ၣ် အိၣ်ဝဲဒၣ်လၢကီၢ် Canada, ဆှၢဃီၤဝဲဒၣ်စ့ခဲလၢာ်န့ၣ် 19781 ဘးဒီး 53 စတၢ်, 53 စတၢ်ခါန့ၣ် ပှၤတဟ့ၣ်ယၤဘၣ်အဃိသတးဒီး ယဒိးန့ၢ်ဘၣ်ဝဲဒၣ်စ့ 19781 ဘး, ဒီးအဝဲဒၣ်မၢလီၤဃာ်ယၤလၢ မၢမၤစၢၤကညီတၢ်ပၢၢ်ဆၢမုၢ်နံၤအဂီၢ်န့ၣ် 19000, 19000, ဒီးအိၣ်တ့ၢ်က့ၤဝဲဒၣ် 781 ဘးန့ၣ် ကဲဝဲဒၣ်ယသိပှ့ၤ တၢ်ဟးထီၣ်ဟးလီၤအပှ့ၤန့ၣ်လီၤ. အဝဲဒၣ်အံၤန့ၣ် ကွဲးတ့ၢ်ဝဲဒၣ်တၢ်ပရၢဖိတက့ၢ်လၢတဲဝဲဒၣ်တၢန့ၣ် စံးဘျုးဘၣ်ကညီဖိ လၢအအိၣ်လၢ BC အပူၤကိးဂၤ, ခံန့ၣ် စံးဘျုးဘၣ်လီၤဆီပှၤလၢအဟ့ၣ်လီၤတၢ်မၤဘူၣ်သ့ၣ်တဖၣ် လၢတၢ်မၤလၤကပီၤကညီတၢ်ပၢၢ်ဆၢမုၢ်နံၤ, သၢန့ၣ် ကွဲးဝဲဒၣ်လၢစံးဘျုးဘၣ် BC ပှၤသးစၢ်လၢအမၤသကိးတၢ်ကိးဂၤဒဲး. အသုဝဲသ့ၣ်တဖၣ်အိၣ်ဝဲဒၣ်လၢ BC နီၤ လၢ Vancouver လၢကီၢ် Canada န့ၣ်လီၤ. အဃိသတးဒီး ပဘၣ်စံးဘျုးဘၣ် ပဒီပုၢ်ဝဲၢ်အံၤန့ၣ် သၢဒူၣ်တဒူၣ် လၢမၤစၢၤသကိးတၢ် လၢတၢ်တဘျီညါအံၤန့ၣ်လီၤ. လၢကညီတၢ်ပၢၢ်ဆၢမုၢ်နံၤအဂီၢ်, ဒီးတၢ, ခံ, သၢ, လွံၢ်ဒူၣ်တဒူၣ်န့ၣ် ဝံသးစူၤတၢ်တခါအံၤတဂၤလီၤနီၤ. အံၤတဂၤန့ၣ် အိၣ်ဝဲဒၣ်လၢ Canada စ့ၢ်ကီး, အဝဲသူဝဲဒၣ် Facebook န့ၣ်မံၤလၢ မူစ့, ဆှၢဃီၤဝဲဒၣ်စ့န့ၣ် 20757 ဘး ဒီး 71 စတၢ်, 71 စတၢ်န့ၣ် ပှၤတဟ့ၣ်ယၤဘၣ်နီၤ, န့ၢ်ဝဲဒၣ် 277 ဘး, အဝဲဒၣ်မၢလီၤဃာ်ယၤလၢမၢမၤစၢၤကညီတၢ်ပၢၢ်ဆၢမုၢ်နံၤန့ၣ် 22000, ဒီးဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ် ယသွီနုာ်ဃီၤလၢသရၣ်ဒိၣ်လွဲဖီအ bank account ပူၤဝံၤလံနီၤ. အိၣ်တ့ၢ်က့ၤဝဲဒၣ်ယဲၢ်ပီၢ်ယဲၢ်ဆံနွံဘးန့ၣ် တဲဝဲဒၣ်က့ၤယတၢ်ဟ့ၣ်လီၤယၤသိပှ့ၤချါပှ့ၤလၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ်မူစ့ ပှၤဆှၢစ့အမံၤန့ၣ်လၢကျိၣ်ဝါနီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ် တၢ ခံ သၢ လွံၢ်ဂၤတဂၤ ဒီးပဒီပုၢ်ဝဲၢ်ယဲၢ်ဂၤတဂၤလၢယကပာ်ဖျါထီၣ်အမံၤန့ၣ် အဝဲသူဝဲဒၣ်အ Facebook န့ၣ် မံၤလၢစီၤဒၤဝံး David အအံၤတဂၤန့ၣ် အိၣ်ဝဲဒၣ်လၢ South Dakota နီၤ ဝ့ၢ် Aberdeen ဝ့ၢ် Aberdeen အိၣ်ဝဲဒၣ်လၢ South Dakota န့ၣ် အဝဲဒၣ်ဆှၢဃီၤဝဲဒၣ်စ့န့ၣ် နီၤ ခဲလၢာ်န့ၣ် 137,711 ဘးဒီး 65 စတၢ် 137,711 ဘးဒီး 65 စတၢ် ဒီးအဝဲဒၣ်မၢမၤစၢၤဝဲဒၣ်ကညီတၢ်ပၢၢ်ဆၢမုၢ်နံၤန့ၣ် 1,711 ဘး အ 65 စတၢ်ခါန့ၣ်တန့ၢ်ဘၣ်နီၤ ကဲဝဲဒၣ်လံာ်မဲာ်ဖျၢၣ်လိၤလိၤလၢ 1,711 ဘး ဒီးဟ့ၣ်ဝဲဒၣ်ယသိပှ့ၤလၢယဂီၢ်န့ၣ်တမၢ ဒီးမ့မ့ၢ်လၢအိၣ်တ့ၢ်က့ၤလၢအဝဲခံမၢန့ၣ်ဒီး မၢဟ့ၣ်လီၤလၢပှၤအဂၤတဂၤ အဃိသတးဒီးစ့န့ၣ် ယပာ်ဃာ်လၢယအိၣ်လံနီၤ. ဒီးအဝဲဒၣ်ဆှၢဃီၤစ့တဘျီညါအံၤန့ၣ် တၢ် 137,711 ဘးန့ၣ် နီၤ ဆှၢဝဲဒၣ်အသကိးန့ၣ်လွံၢ်ဂၤနီၤ တၢတဂၤန့ၣ် David နီၤ မၤစၢၤဝဲဒၣ်စ့န့ၣ်လၢ dollar န့ၣ်ခံပီၢ် ခံဂၤတဂၤန့ၣ် အီၣ်အီၣ် မၤစၢၤဝဲဒၣ်တပီၢ် သၢဂၤတဂၤန့ၣ် အမံၤလၢဖါစု အမၤစၢၤဝဲဒၣ် 50 လၢ dollar နီၤ လွံၢ်ဂၤတဂၤန့ၣ် စါဝံအီၣ် အဝဲဒၣ်မၤစၢၤဝဲဒၣ် 25 ဘး လၢ dollar န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပဒီပုၢ်ဝဲၢ်ယဲၢ်ဒူၣ်တဒူၣ် နီၤ လၢအဲၣ်ဒိးပာ်ဖျါအမံၤန့ၣ်လီၤ. အဃိသတးဒီးယကမၤကတၢၢ်ဆိပာ်စၢၤ ထဲယဲၢ်ဒူၣ် ယကဒိးဒီးခံကုာ်တကုာ်အဝဲန့ၣ် နီၤ မ့ၢ်ပဒီပုၢ်ဝဲၢ်သ့ၣ်တဖၣ်တၢ်သူၣ်အိၣ်သးအိၣ်န့ၣ်လီၤ. လၢတနံၤညါအံၤ မ့မ့ၢ်လၢက့ အနီၣ်ဂံၢ်နီၣ်ဒွးဃီန့ၣ် ယကပာ်ဖှိၣ်ကဒါက့ၤလၢခံကုာ်တကုာ်ခဲကိာ်မးနီၤ. အဝဲအံၤ မ့ၢ်ဝဲဒၣ်ပဒီပုၢ်ဝဲၢ်လၢအသူၣ်အိၣ်သးအိၣ်အပှၤကလုာ်မၤစၢၤဝဲဒၣ်တၢ်ပၢၢ်ဆၢမုၢ်နံၤသ့ၣ်တဖၣ်န့ၣ်လီၤ. တနံၤညါအံၤ ကတိၤပာ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.